တုၤလံ တုၤလံ ဟဲလီၤအိၣ်ဘှံးလံဝဲ, ဟဲအိၣ်ဘှံးအိၣ်သါ, ဝဲ တနံၤညါဒီး ပကမၤမနုၤဒီး အိၣ်ခိးကွၢ်ဝံၤလီၤနီၤ, လၢပကဒ့အီၣ်တၢ်ဒိးဒုးန့ၣ် တၢ်ဒိး, ဟဲဒ့အီၣ်ထီၣ်ဆါဒုးန့ၣ် ဟဲဒ့ထီၣ်ဆါလီၤဝဲ. ဘၣ်ဆၣ်ဝဲနကးကီတဂ့ၤ, လဲၤလၢကျီဒီး, ယစဲးဖိလၢ, လဲၤကျီထီၣ်ဆါ, ဝဲ လဲၤဘီဒုဖိ ဘီဒုဖိ, လဲၤလံဝဲ, လိၣ်ထဲဘၣ်လၢအနံၣ်ဖးနံၣ်လံဒီး ဒီးလိၣ်ထဲမုာ်ဘၣ်ဒီး, ဒီးလိၣ်ထဲမုာ်အီၤဒီးခါ, လဲၤလဲၤမ့မ့ၢ်ယၤ, ဝဲပျၢ်ထီၣ်သဝီနီၤ, ပကလဲၤလၢကျီပူၤ နဒိးလိၣ်ထဲဒီးယၤလီၤ, မုၢ်ဆဲးလီၤလံဒီး, မုၢ်ဆဲးလံဒီး, လဲၤလဲၤလၢပှၢ်ပူၤလံနီၤ, ဟဲဘၣ်ဒီး ဟဲဒိးဘၣ်လၢလိၣ်ထဲ, ဒိးဘၣ်စိၣ်လီၤ, ဒိးဘၣ်လိၣ်ထဲအံၤ ဒိးဘၣ်စဲးကဲး, လဲၤယူၤအီၣ်ဘၣ်ညၣ်အံၤမး, န့ၣ်ခဲလၢာ်ဘၣ်, အဝဲဒီးအဖိအခံအက့ၤအီၤလံဒီး, လိၣ်ဘၣ်လံဘၣ်ဒီး အဟဲလီၤ အဝဲတဟဲဆူၣ်အကီၢ်လၢၤဘၣ်. လၢပှၢ်ပူၤလံနီၤ, တ့လၢလၢဝဲ, ထီၣ်ကစၢၢ် ထီၣ်ကစၢၢ်ဝဲ, ထီၣ်ကစၢၢ်ဖးန့ၣ် ထီၣ်ကစၢၢ်မ့ၢ်အကွၢ်ယၤလံဝဲ, မၤန့ၢ်ဝဲဒၣ်နီၤ, ဘၣ်တခီနီၤ, လၢာ်ဝံတပှၢ်ဝဲဝဲ နီၢ်လိၣ်လိၣ်ထဲဝဲ, ထံဖျီဝံၤ, ကျီဝံၤကျီနီၤ. လၢပျၢ်ထါနီၤ, သဝီပျၢ်ထါ သဝီပျၢ်ထါ, အန့ၣ်, မၤနီၤ လီၤဝဲ, ပမ့ၢ်ဟဲဟးဘၣ်ဒီး လၢနီၢ်ကစၢ်ဒီး သုကတူၢ်ဘၣ်လၢအမုာ်လီၤမးနီၤ. လီၤလီၤလၢထံဘီပူၤ, ပဟဲတုၤလံနီၤ, ဝဲ, လၢပမုၢ်ဂၤ, လၢပမုၢ်ဂၤဒဲးလၢ, အဒဲး, လၢ, ပနီၣ်ကျဲသၣ်န့ၣ်, တၢ်သူၣ်တၢ်ဖးဒီဒူၣ်, အုၣ်ထီၣ်ကျဲနီၤ, ပကဘၣ်မံနီၤမး, လံဝဲ, မုာ်မးနီၤ လၢပှၢ်ပူၤယၤ, လၢဒဲး, တၢ်န့ၣ်နီၤ မုာ်လံဝဲ, လၢန့ၣ်မုၢ်ဂၤဒဲး, မုၢ်ဂၤဒဲးဖျါကၠိလံ, ခံဘျီတဘျီဟဲတုၤလံ, ဟဲတုၤခံဘျီလံ, တၢ်သူၣ်တၢ်ဖျး, တကွံဒီးအိၣ်, နီၢ်ဂီၤတပူၤဒီးအိၣ်, တကိးသၣ်ဒီးအိၣ်ဒီးဝဲ, ဆိၣ်လီၤ တၢ်ကိၢ်ဂီၤလံ, အန့ၣ်ဝဲ, တုၤလံ တုၤလံ, တုၤလံ သးဖှံမးဝဲ, ခံဘျီ, ခံဘျီဘျီမး တုၤလံမုၢ်ဂၤဒဲးနီၤ, တုၤလံသ့မုၢ်လၢလဲၣ်နကွၢ်ဒံး, အန့ၣ် တုၤလံ တုၤလံ ဟဲလီၤအိၣ်ဘှံးလံဝဲ, ဟဲအိၣ်ဘှံးအိၣ်သါ, ဝဲ တနံၤညါဒီး ပကမၤမနုၤဒီး အိၣ်ခိးကွၢ်ဝံၤလီၤနီၤ, လၢပကဒ့အီၣ်တၢ်ဒိးဒုးန့ၣ် တၢ်ဒိး, ဟဲဒ့အီၣ်ထီၣ်ဆါဒုးန့ၣ် ဟဲဒ့ထီၣ်ဆါလီၤဝဲ, ပြးဝဲန့ၣ်, တိၢ်လီၤသးဘျီဒုးမုာ်တ့ၢ်လီၤဝဲ, ခဲန့ၣ်သမူသကိးနီၤ, အဝဲ စံးဘျုးဘၣ်နသုလၢသုကွၢ်ဘၣ်တၢ်မူကိးဂၤဒဲးနီၤ, ပြး.